ဒီးဝဲနီၤ, အဝဲဒၣ်တနံၤညါ Missouri နီၤ, Missouri, Missouri, လံၣ် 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 ဒီးသ့ၣ်နီၤအိၣ်လၢကီၢ်လီၢ်ခံ, အိၣ်လၢ ထုးဝဲန့ၣ် ထုးဝဲ, ထုးဝဲကျိ, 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 အတၢ်စံၣ်ဖးယံာ်လံဧါ, စံၣ်ဖးယံာ်လံဧါ. No, you want this? ဒီး ကဲဘၣ်အိးလီၤမးတန့ၢ်, စံၣ်ဖးယံာ်လံဧါ. Yo, why you give this to me, bro? လၢ လၢန့ၣ် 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 လၢန့ၣ်, လၢ လၢသ့ၣ်ခံ သ့ၣ်ခံ သ့ၣ်ခံ လၢသ့ၣ်ခံ, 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 သ့ၣ်ခံ သ့ၣ်ခံ, လၢသ့ၣ် စံၣ်လီၤလၢကီၢ်ဒ့ဒီး, အန့ၣ်ဒီး ဝဲစံၣ်လီၤလံ, စံၣ်လီၤလၢကီၢ်ဒ့လံ, ထံၣ်လၢၤဘၣ် ဒီပုၢ်ဒီဝဲၢ်, Missouri, Missouri, အအံၤအကျိန့ၣ် ပာ်လၢသုမဲာ်ညါန့ၣ်, ယၤ, ပာ်လၢနဖီၣ်ဒ့န့ၣ်, ဒီပုၢ်ဒီဝဲၢ်နီၤ, အဝဲကဒုးနဲၣ်ပၠးသု, ပဟဲတုၤလၢ Nicky Mountain အတၢ်လီၢ်နီၤ, ကဲ Missouri သ့ၣ်ပှၢ်ဖးဒိၣ်အကျါ, ကဲဒၣ်ယမုၢ်တကိးဟဲတုၤ တခိၣ်ခံခိၣ်လံမး, ကွၢ် လၢထူလၢထဲလၢ ယလဲၤ ဖီတ့ၢ်အီၣ်လီၢ်နီၤ, ဒုးနဲၣ်ပၠးသု, ဟဲလီၤလၢနခိၣ်အီၤလံ, ဟဲက့ၤလီၤလၢခိၣ် က့ၤလီၤလၢခိၣ်အီၤလံ, ဝါ, ကမၤဖးဒိၣ်ထီၣ်လီၤမး, အဝဲဒုး video ဘျဲၣ် video တပိာ်ဒုးကွၢ်တုၤလၢကတၢၢ်နီၤ, ကပၢၤနီၣ်ဒိနီၤ, ကဲဖိမနၤဖိ, တၢ်အီၣ်တၢ်အီ, အဝဲခးဘျီ ဝဲပကဟးအီၣ်နီၤ, ပကလဲၤထီၣ်သ့ၣ်ပှၢ်ဖးဒိၣ်လူၢ်, လူၢ်, ပကလဲၤထီၣ်သ့ၣ်ပှၢ်ဖးဒိၣ်နီၤ, ယိ, go go, နကျိမး, ဝဲဒုးဝဲသိၣ်, ဟါ ပကလဲၤလီၤ, bye bye. ကွၢ်ဂၤနီၤ, ပလဲၤန့ၣ် ကမၤယါလဲၣ်နီၤ, ကမၤယါလဲၣ်, သ့ၣ်သၣ်ဝါသၣ်ဒုး ခါအံၤဒုး တအိၣ်ဒံးဘၣ်နီၤ, အိၣ်ဝဲ သ့ၣ်ဒီးဝါလၢ်ဒံးလီၤ, သ့ၣ်သူဝါသၣ်ဒုးတအိၣ်ဒံးဘၣ်. လဲၤကွၢ်မ့ၢ်မုၢ်နီၢ်, နဆံးလီၤဘၣ် magazine ဝံၤလံ, ဆံးလီၤဘၣ်ကျိချံမနုၤချံ, ပှၤဝဲဒ်လံ, လံကသွံလၢလၢ, တ့ထီၣ်ကသွံ, ဖးန့ၣ် ဖးန့ၣ်လီၤ ဖးန့ၣ်လီၤဝဲ, ဖးန့ၣ်, ကွၢ်လၢဆါကဘၣ်ခီၣ်, ဆါတအံၤလၢဆါဒိၣ်, လၢဆါလဲၣ်လဲၣ်, ပကမၤပတုာ်ပှဲၤပှဲၤလီၤနီၤ, ပခိးကွၢ်ဆူမဲာ်ညါတဆၢနီၤ. လီၤလံ မုၢ်တကိးလီၤလံဒု, လီၤလံ ပှၢ်ခးကၠိတဘိလီၤ, လီၤလံ, စံၣ်လီၤတကျိတကျိတကျိ, လီၤလံလၢ, လၢဒု, မၤဖိဒိၣ်ခွါ, ထၢလံထၢလံ, ယၤ, အသံလံ, သံလံသံ, အိၣ် ဖးတလဲဒံၣ်ယၤနီၤ, တကဘၢ တကဘၢ, နညါတကဘၢလံနီၤ, ကဲလဲၣ် ကဲလဲၣ်, တကပၢၤဖးန့ၣ်ယၤအံၤ တမ့ၢ်တကိးဝဲ, ဖးန့ၣ်လီၤမ့ၢ်ယၤအံၤ, တဲနၤ လံဘၣ်ယၤ, ယထံၣ်တနံၤညါ ယထံၣ်လွံၢ်ဒု, ဃုဒု, နွံဒုဒီး, တၢ်ဒုယၤ, နွံဒုန့ၣ်မၤခးန့ၢ်ဒုလီၤ, OK, ထံၣ်အသးဆူမဲာ်ညါ, လၢဖီတံၢ်အဂီၢ်, လၢတမုၢ်တကိးဝဲ, ဖးန့ၣ်အံၤ, လၢရဲၣ်အသးဖးန့ၣ်ဒီးအံၤ, တၢ်ခံဂၤန့ၣ်ဘၣ်က့ၤဒံးဧါ, ဒုဒုဒုအယၤသံအံၤ, ယလဲၤဒုးယထံၣ်ဒီဒူၣ်ညါဘၣ်ဆၣ်နာ်က့ခးချုးဝဲ, သ့ၣ်ညါတဒံတဒံတဒံလီၤမး, တဒံတဒံတဒံလီၤမး, ယမါ, ယမါ, အဲၣ်ယိၤအလူၤဟုကွၢ် ကွၢ်ပသ့သ့ၣ်တကိးခံ တနၣ်ရံၣ်ဘျဲၣ် တနၣ်ရံၣ်ဘျဲၣ် ထံၣ်နီတမံၤလိၤလိၤ, အထီၣ်ဖဲန့ၣ်လီၤမးဖဲန့ၣ်, ယခးတၢ်ကျိချံလၢာ်ဒီကးဒီကး, ပှၢ်ယပှံၤထီၣ်ခးတပျုာ်လၢာ်လိၤဒီး, လီၤကီချုးလီၤဝဲလီၤ, ဖိနီၢ်ဧါ, ဖိနီၢ်, ဝဲဒၣ်, ဖိနီၢ် ဖိနီၢ်, ဝဲ, စီၤတၢ်ကိၢ်တၢ်ဖဲစံနီၤ အံၤဖိနီၢ်နီၤ, ပတမ့ၢ်ဘီသိၣ်ကစီၤပၤဒီး, ဘီသိၣ်လီၤဒုး, ဘီသိၣ်ဒုးတမၤန့ၢ်ဘၣ် အဝဲဒၣ်အံၤ တၢ်ကလုၢ်, တၢ်ကလုၢ်သၣ်ယၤ ယဟဲက့ၤလံ, ဝဲ, ဒီပုၢ်ဒီဝဲၢ်, ဝဲဒုး, မိၢ်ကြၢ်, ပှၢ်တနံၤညါအံၤ လၢက့ၤလီၤခံဂၤသ့ၣ်, ကုာ်တပှၢ်တၢၢ်န့ၣ်တဒုယဲ, လၢကျီကျါ ပှၢ်မၤန့ၢ်မး ကုာ်ဖးန့ၣ်လီၤခံဂၤအံၤ, ပၢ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 , မၤကုာ်ဖးန့ၣ်လီၤဒီး, ပၢ ဃိလံစဲးနီၣ်လီၤ, ဃိလံစဲးနီၣ်လီၤ တမုၢ်တကိးဧၢ, လံဒၣ်, ကဲ, တမုၢ်တကိးနီၤ, အုလ့မး, ဝဲဒုး, ဝံၣ်ဝံၣ်ဆၢဆၢ, ဝဲဝဲဒုးလၢလၢစၢ်စၢ်နီၤ တမုၢ်တကိးနီၤ ဝဲဒုး, ပှၢ်နံၤညါအဃုအီၣ်ကုာ်ဘၣ်နီၢ်ခိၣ်ဘၣ်, ဖီတံၢ်ဒီးကုာ်, ကုာ်လၢပအိၣ်န့ၣ်ဒီဒူၣ်ဒီး, ဖဲဖဲတထံၣ်ဘၣ်စ့နၤ, ယဟးညါန့ၣ် အဲၣ်ယိၤတၢ်ဘၣ်ဝဲဟဲက့ၤဘျၢၣ်လီၤဘဲထံ ဟးလၢန့ၣ်လၢၤဒီး, ယတိထံကျိဂၤမ့ၢ်အီဘူးဧါတဘူၣ်ဧါ, အဲၣ်ယိၤလဲၤလီၤ, အဲၣ်ယိၤလဲၤလီၤလံဒီး အဲၣ်ယိၤတအီဝဲဒၣ်အံၤ, ယဝဲအံၤလဲၤလီၤမ့ၢ်တုၤယအီလီၤ, အိၣ်လီၤဘဲထံဟိးတၢ်မုာ်, ပှၢ်ဝဲအ့ၣ်ခါဝံတံၢ်နီၤ, အီသ့ၣ်ကၠီၣ်လံဧါ, အပံအီသ့ၣ်ကၠီၣ်ခဲကဲ, အယထံၣ်ဘၣ်န့ၣ် အဖိအိၣ်နီတဒုဘၣ်စ့, အပှၢ်က့ၤလၢလဲၣ်, အခံ, ဒီဖှဲးလၢယလဲၤဟီန့ၣ် အအိၣ်ဃုဒုဝဲ, ဃုဒုန့ၣ်, အညိလီၤလၢသ့ၣ်ခီၣ်ထံးခံဒု, အဝၣ်သ့ၣ်ကိးခံဒု, ဒီးယခးယၤခံဒု, ခံဒုန့ၣ် ယခးဘၣ်နီတဒုလိာ်, ယခးကးအဝဲကံၣ်ကံၣ်လီၤမးပ့ၤ ဒီးယခးကျိယၤကၢ်လဲၣ် ဘၣ်ယၤ, ယကစၢ်ယစုနၤအီၣ်ဘူးဒီး ယမ့ၢ်ဟဲတၢ်လီၢ်တဘ့ၣ်ယၤ, တၢ်ဖိညီပိာ်သးခံဒီကျိၤ ယခးတဘၣ်ဘၣ်တထံၣ်, တၢ်တကွဲး, ယသူၣ်တန့ၢ်တၢ်တကွဲး, တၢ်ဖိညီယလဲၤခးဝဲန့ၣ်, ခွါမုၣ်, အအိၣ်လၢသ့ၣ်ခံဒီးကွၢ်ယၤညါဒုဒုဒု ယလၤယမဲာ်ကစ့လၢာ်သ့ၣ်ခံဘ့ၣ်န့ၣ်, နီတဒုဘၣ်, လဲၤခးတၢ်ဖိညီအိၣ်တဘျီဒီး တၢ်ဖိညီအီလံမး, ခးပာ်သ့, တၢ်တဘျီန့ၣ် နပာ်ယၤ, ပာ်ဝဲလၢ, ပာ်နီၤ, ပာ်ဝဲ, ယဟဲက့ၤကတၢၢ်ဒီး, လဲၤထီၣ်တၢ်ပျိၢ်ဖိဒီး, လီၤဘှံးလီၤတီၤလၢာ်ဒီး, ဆိကမိၣ်သးခးမ့ၢ်န့ၢ်ဒီး ယပူတကဲလၢၤယဘၣ်, ပှၤတၢ်ပညီဘၣ်န့ၣ် နီၣ်ဝံၤ, ပှၤက့အအိၣ် 2 ကံလိဘျဲၣ်, အိၣ် 2 ကံလိဘျဲၣ် တၢ်ပညီန့ၣ် ပှၤက့ အအိၣ်သၢဒုညါ, သၢဒုန့ၣ် ယခးဒ်မ့ၢ်ကစ့, လၢာ်ခံဘ့ၣ်, အၢဖးန့ၣ်, ဒီးဝဲနီၤ ဝဲဒၣ်ဒီးလံနီၤ, ဝဲဖီဒု နထံၣ်ဝဲနီၤ, ဖီလံတဝီဒု 10 ဘျဲၣ်, အီၣ်အါယၤပၢ်ယၤလီၤ, အ့ခါဂ့ၤသံဒု, ပှၤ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 , ပှၤမ့ၢ်ဘျီခံဘ့ၣ်ဒု မၤဘူးတဘူၣ်လၢၤ, လဲၤထီၣ်လီၤဘၣ်ယကယဲသးတအံၤ, ဘၣ်လဲၤဘၣ်လဲၤအီၤလၢထံ, အထံအိၣ်ဝဲလိၣ်မ့ၢ်ဧါ, ထံအိၣ်ဝဲဒု ဘၣ်လဲၤအီၤလၢထံ အတလီၤလၢၤဘၣ်စ့ၢ်နီၤ အိၣ်ဒီးကွံဒီးကွံလီၤနီၤ, လၢညါပဟဲဒီးဖိနုာ်အိၣ်တဘျီန့ၣ်, ထံလီၤလီၤဒီး ထံကျိလီၤညါ, မ့ၢ်လဲၤခီတဲာ်, အလီၤလၢလာ်, လၢလာ်ကလီၤလီၤ, လၢဂီၤန့ၣ်, အလၢလၢဂီၤယၤဒီး ယဖိဒိၣ်ခွါယပၢၢ်တထံၣ်ဒုလၢ် အယၤက့ၤတဲာ်ကျိဝံၤလံ, တၢ်ပနီၣ်စုနၢတဘ့ၣ်ဒီးဆွံ, အတၢ်ဖိကိၣ်ဒီးယတတဲာ်ဘၣ်ဒံးဘၣ် အဝဲခဲန့ၣ် အဝဲဟးကအုလၢလီၢ်ခံန့ၣ် ဘျဲလံဒီး, မ့ၢ်သးအုဘၢဆါ မ့ၢ်သးကအ့ၣ်ဆါ မ့ၢ်သးကအီၣ်မ့ၤဧါ, အဝဲကထံတပၣ်ယၤ ဒီးစုလီၤထံဒီကးတကၠီၤနီတဂၤဘၣ်န့ၣ် အခံဂၤလံတက့ၢ်, ဝဲလီၤဘဲပသ့ဝဲထံတထံၣ်ဒု ဘၣ်ဒိ, တဲအဝဲတဂၤ, ဖီအဝဲဆီချီထံ, ဝဲအတမုၢ်တကိးအီၣ်ညါ, ဝံတံၢ်ဧါ, ဆီစုလ့ၣ်ခီၣ်ဒီး, အီ ကွၢ်ဒ်အိၣ်လၢကထီလၢာ်ဒီး ဖုခ့သၣ်လဲၤလဲၤဒ်, ကၠီထံသးကိးဂၤဒဲးအဘျီန့ၣ် တၢ်ဝဲအီၣ်ဃိညါ, တဂၤဝံၣ်တဂၤဝံၣ်ဝဲ, ဆီချီထံသ့ၣ်ဒၣ် နလီၤဘဲစ့ၢ်ယီၤန့ၣ် နအီၣ်ဝံၣ်ယဲ, အဝဲဘၣ်မနုၤလဲၣ်, အဝဲတဂၤချီဆီချီထံအီၤဒီး, အဝဲတပၢၢ်တၢ်နီတမံၤဘၣ်, အကထီဝဲလၢအအီၣ်ဆၣ်လီၢ်ဘျဲၣ်န့ၣ်, ပိာ်ဖးယီၤဒ်, အဝဲ ဘုခ့သၣ်ဖျါဘျဲၣ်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 လၢဝဲဒူၣ် အနိမိၤဆိခံဂၤဒီး, တအီၣ်လၢၤ, မိၤဆိခံဂၤန့ၣ် နဘၣ်သ့ၣ်ညါဟးဆ့ၣ်နီၤလၢသ့ၣ်ဂီၢ်ထံးဝၣ်ဂီၢ်ထံးလံ, ကးလံယၤ, ခဲန့ၣ်ဝဲဒၣ်ပလဲၤမး, ခံခါသၢခါပကနၣ်န့ၣ်, အအီၣ်တၢ်သီၣ်ပြဲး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  ဆိသးလၢထိၣ်, ထိၣ်ဒီးလံၣ်ယီၤသး, ထိၣ်တလ့ဝဲဒၣ်ပြံ ထိၣ်တလ့ဘၣ် အိၣ်ညါတီတီအံၤမဲာ်ညါန့ၣ်, တၢ်ဆၢ တပျၢ်ဆီနီထံဒီး, ပျၢ်ဘူၣ်ဝဲလဲၣ်, တၢ်ဒိၣ်န့ၣ် ပလဲၤတြီဝဲဒၣ်အဃိသတး, ပှၤဒိၣ်န့ၣ်အိၣ်ဒၣ်ဝဲ အပဲာ်ပသ့ၣ်သ့ၣ်ကပၤန့ၣ် သီၣ်ညါထိထိထိဆိသးလၢ, ပှၤအိၣ်လၢ ကရီပူၤတဂၤဒီး, ယလဲၤလီၤကယီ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 , ကွၢ်ဘၣ်နီၤထိၣ်တလ့ဘ့ၣ်န့ၣ်ဒီး, ထိၣ်တလ့ဘ့ၣ်အဒိကျီၢ် ဝဲဒၣ်ဖးန့ၣ်, ဝဲဒီပုၢ်ဒီဝဲၢ်ဧၢနီၤ အဝဲဒၣ်, မိၤဆိ, မိၤဆိက့ၤ လီၤဘျီန့ၣ် ဘၣ်ဆဲးလၢ ဖီတၢ်တပၤဒီး ဖးန့ၣ်လီၤဝဲ, ဝဲ ဖီတၢ်စုလီၢ်ဒီး ဝံတံၢ်, မ့ၢ်ဘၣ်သးအီၣ်တဂၤဒီးဟဲ, လၢမဲၣ်စူရံနီၤ, ပူၤ မဲၣ်စူရံ သ့ၣ်ညါဟံၣ်ဒီး တၢ်ခးလီၢ်န့ၣ် 7 နၣ်ရံၣ်ကျဲလီၤမး မုၢ်တကိး, ဝဲန့ၣ် ဘိလီၤကါသိတီၤတီၤန့ၣ် ဟဲဟးခီၣ်တဘျီ, ဝဲဒၣ်ပဟးသ့ၣ်ပဟးမံလၢဖးလီၤ, ဟးမံလၢဘၣ်က့ၤလီၢ်တကျီၤကျါ မံစ့တပျ့ၤဘၣ်, ဘၣ်လူၤကွၢ်လၢတၢ်လီၢ်ဒ်သိး အလီၤပျီဖးလဲၢ်ယဲန့ၣ် ဒ်သိးဖးယဲ ပဟဲန့ၣ်မး, ဝၤဆီလီၤထဲပျၢၢ်ပျၢၢ်ပျၢၢ်ယဲ, ဝၤဆီလီၤတၢ်မံလီၢ်မးဝဲန့ၣ်, ဆီလီၤတၢ်မံလီၢ်, ဖျၢၣ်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  မုၢ်နၤအီၤန့ၣ်ဝၤမံ, ယဝဲဒၣ်ခဲမုၢ်နၤကီး ဆိသးယကပၢၢ်လၢကါဝဲ, အဝဲအိၣ်ဒီးချီၣ်ယဲန့ၣ် ကယၤလၢကါဝဲန့ၣ် ခုယုၢ်လဲၣ်ယၤ, မုၢ်တကိး ဝဲဒီးကပၤန့ၣ် မုၢ်တကိး, ယဲ, ဒီးကပၤ, ပှၤသံဝဲ, အီၣ်စၢ်မ့ၢ်, လိၣ်လၢအီၣ်ကဲဝဲဒၣ်, ပှၤပှၤပှၤအိၣ် ခးလံယဲၢ်ဒု, ယဲၢ်ဒုလၢ, ယဲၢ်ဒုနၤ, ဖးဖျါလွံၢ်ဒု, ဒီးအပှဲၤဒၣ်ဝဲ ခွါမုၣ် ယတဲနၤလၢနခွါလဲၤထီၣ်န့ၣ် ယထံၣ်ဘၣ်န့ၣ်ဒုး, ကဆီတွံၢ်ဒံၣ်ချံမးန့ၢ်ဘၣ် ယခးညါ, ဘၣ်လိာ်, ဘၣ်လိာ်, ယပှံၢ်ထီၣ်တဲာ်ဒၣ်, ယတဂၤဒီးအဝဲတဲယၤ, အဝဲတၢ်ဟိကိးဒံးဧါ, တၢ်ဟိကိးလီၤဝဲတဲယၤ, လဲၤနၤလဲၣ်န့ၣ် လဲၤနၤလဲၣ်န့ၣ် ထွံၣ်မံၤကီး ထွံၣ်မံၤကီး, အဝဲတဲလၢထွံၣ်မံၤကီးဒီး, အဝဲလဲၤဘူၣ်လိာ်ဘၣ်ဒီး, အဝဲတဲလဲၤ, အဝဲပျံၤဝဲ တၢ်ကိး, တၢ်ကိး ဟါ, ဟါ, ဟါမး, တၢ်ကိးဒၣ် တၢ်ယသ့ၣ်ညါလံမး တၢ်ဟိမး, ယတဲအီၤတၢ်ဟိကိး ယတဲအီၤ, အဝဲ တၢ်ကိးဟဲဟဲမး အဝဲဒိၣ်ဒံးဝဲမးယီၤ ဒီးဒိၣ်ဝဲတဂ့ၤ တၢ်ကးပှၤတဲပှၤတဲဝဲပှၤလီၤတဂ့ၤ ဘျီညါ အဝဲဒၣ်ပှၤဟးဃုဝဲမး, ပှၤလီၤလၢခါဝဲ မ့ၢ်ပလံၤဟးဃုဝဲ, YouTube, ပှၤဃုဝဲဒၣ်လၢပှၤလဲၢ်လီၤ တၢ်ခါတမ့ၢ်ပှၤလဲၢ်ဘၣ်, တၢ်တခါ YouTube, နလဲၢ်ကန့ၢ်, တၢ်လီၢ်ဝဲနလဲၢ်ကန့ၢ်ဧါ, ဝဲနၤတဂၤအံၤ, ပှၤသ့ၣ်ညါဝဲဒၣ်ယံၤဒီး, ပှၤလဲၢ်လီၤခါန့ၣ် ပှၤလဲၢ်ကုၤသ့ၣ်, ပလံၤတအဲၣ်ဘၣ်, ပလံၤမ့ၢ်ထံၣ်ပလံၤ ဟးလူၤဃုဝဲဘၣ်ဒၣ်ရၤလီၤ မ့ၢ်ဒီးနမၤအီၣ် YouTube န့ၣ် နဘၣ်ဒိ, ဃုအီၣ်ဖံးအီၣ်, အခးအီၣ်ဒ့ၣ်ဖိညၣ်ဖိ, ဖီအီၣ်ထိးဖိ, ဖီအီၣ်ထွံၣ် ဖီအီၣ်ကျီၢ်ပနၢ်, နပာ်လီၤ. ဒီးဝဲဝဲဟးဆ့ကၤဖိဖီပာ်ဒီး ဝဲပဟးဆ့ကၤဖိဖီတပာ်, ခိဖျီၣ်တပာ်အဃိသတးန့ၣ်, ဘၣ်မၤယါလၢ, ဝဲခိဖျီၣ်တပာ်လီၤ, ဘၣ်ကးဝဲ, ခိဖျီၣ်ဒီးအိၣ်, ယဟိး, လၢတၢ်မၤဝံၤဒီးဟဲက့ၤ, အဒၣ်, တၢ်ပလီၢ် န့ၣ်အဂ့ၤလီၤ. ပဒီးဝဲ, လံၣ်လၢ Missouri နကွၢ်, အတဒိၣ်ဘၣ် အံၤလၢလၢကဒိးန့ၢ်မ့ၢ်နၤလၢ, ယကွၢ်နီၤ, အတဒိၣ်ဘၣ်နီၤ အနဲနဲလီၤ အပှၢ်က့ၢ်သုထံယၤယၤဒံၣ်ချံ, နအ့ၣ်ကလီၤလးန့ၢ်ဘၣ်, အဃိသတးန့ၣ် လံၣ်ဘၣ်, အဝဲအနဲလီၤမး, အအိၣ်လၢအနံၣ် 10 နံၣ် 100 လံ, လံၣ်ဘၣ် လံၣ်ဘၣ်ကလီကလးန့ၣ်, နဖီထံ, ထံတကပၤအံၤလီၤသံးလံမး နအ့ၣ်ပီန့ၣ်လီၤ, ယကပၤဘျဲၣ် ယကပၤဘျဲၣ်, လံၣ်ဘၣ်ဒီးပှၤကိးဝဲဒၣ်လံၣ်မနုၤလဲၣ် လံၣ်တဒိၣ်လံၣ်မ့ၢ်ဃ့မး, ကဘၣ်မ့ၢ်လံၣ်မ့ၢ်ဃ့နီၤ, လံၣ်ဘၣ်ယၤ အသးနၢ်ပှၢ်မၤသး ဂီၤဘီဂီၤဘီကဲးကဲးကဲး, ဝါဝါကဲးကဲးနီၤ, အပှံၤလံၣ်ကံလံၣ်ဒူၣ်, လံၣ်ဘၣ်ယကဲး, ဒီပုၢ်ဒီဝဲၢ် ပကဒိးနဲၣ်ပၠးကဒါသုဒီးလၢ အဝဲ မိၤဆိ ဖးဒိၣ်ကဒီၣ်လီၤဝဲမ့ၢ်ဝံၤမးနီၤ, ဒိးနဲၣ်ပၠးသုလၢပှၤဒီၣ်လီၤဝံၤ မုၢ်ကီးဝဲဒၣ်စံးကဲးလီၤ, စ့တံၢ်, တကိးခါသၣ်, စ့တံၢ် တမုၢ်တကိးဧၢ ဝဲဒၣ် ဝံၣ်ဝံၣ်ဘဲဘဲဆၢဆၢ, ဟဲဟဲ, အ့ၣ်ခါအ့ၣ်ခါ, အဖျါလီၤက့ၤကီး ပှၤမ့ၢ်ပာ်လီၤက့ၤ, အယၤသံဝဲ, ယၤတဝၤထံၣ်ဘၣ်ယၤမ့ၢ်မၤ, မ့ၢ်ဧါ, ဖျါ, ဖျါ, ဖျါလၢ်, နိဘျီ, ဖျါလံဧါ, ဘၣ်ဘီၣ်ထီၣ်မး, ဝဲဟးလိာ်ကွဲနီၤ. ဟးန့ၢ်ဝဲဒီး, ဝံၣ်ဆၢဆၢဘဲဘဲဟီဟီ, တနံၣ်တဘျီတိၢ်ဂၤ ကၠီဖိနိဝဲ, ဟးန့ၢ်လီၤ, လၢဝဲတနံၣ်န့ၣ် တတိၢ်ဘၣ်, ခဲပ့လၢ ခဲပ့, ဘၣ်သးမၤဘျီ, မၤကူတဘၣ်ဝဲ, မၤလၢကံခးမီၤကီ ဘၣ်မၤဘျီထံၣ်က့ အီၣ်မ့ၢ်တဝံၣ်ဘၣ်ဒီး ဘၣ်မ့ၢ်လၢတၢ်ဆါအီၣ်ဖးန့ၣ်, လီၤဘ့ဘံဧၢ, ယကဲလဲလဲဒီး, ကဝံၣ်ကဆၢ, ဖးဃးက့ၤ, မၤတရၢလဲၣ် မၤတရၢမၤလဲၣ်, မၤတရၢမၤယၤ လၢအီၣ်သးလံလီၤလၢသး, လံနမ့ၢ်က့ၤခီလၢ, အဝဲခံနွံသၢနွံလီၤပှၢ်ဝဲ, ဖးဖိလၢဖးဖိဘၣ်လံဘီ, ဘၣ်လံဘီပူၤတိၢ်နီၤ, မၤမၤယ မၤတၢ်တမဲာ်ဒံး, တၢ်သီခါန့ၣ်, ရှ့သံတၢ်သီခါန့ၣ်, နမူလဲၣ်, လၢ, ပှၤမံ တနမူနဆီလၢ, တၢ်သီခါန့ၣ်စူၤယၤ, ဒီပုၢ်ဒီဝဲၢ်, ဝဲဒၣ်ဝံၣ်ကီးမီယၤ, ဘၣ်သးအီၣ်ဒီး, လိၣ်လၢအီၣ်ဝံၣ်လီၤဝဲဒၣ်, တၢ်သီခါဝဲ, လံာ်ခါယၤ, လံာ်ယၤ, အါတကွၢ်ဘူၣ်, ဘၣ်သးမုာ်ဘၣ်သူ, အလံအလံလီၤ. မ့ၢ်မၤလၢညါမၤမး, တီရံလီၤဘ့ၣ်ဒု, ဝဲဒၣ်ဖးန့ၣ်ဝဲ, ယမၢလီၤ, ယမၢလီၤမ့ၢ်, ယကလဲၤလဲၤဝဲအညၣ်မ့ၢ်လီၤဝဲ, နကွၢ်မူဘၣ်ဝဲ, တၢ်ဒိၣ်မ့ၢ်ခဲကိၤသံယၤ, မၢလီၤ, အဝံၤလံ တီဝံၤလံ. တၢ်မၤဘျုးဘျၢဘၣ်, မၤဘျုးဘျၢ, ယခးလၢအသးကဲဒၣ်လဲၣ်, ယခးလံမီၢ်ခံလံ ယခး ဝဲပာ်လံနီၤ ဒီပုၢ်ဒီဝဲၢ်နီၤ, ဝဲဒၣ်ပှၤပာ်လံ ဒီပုၢ်ဒီဝဲၢ်ဧၢ, ဝဲဒၣ်, တၢ်သီခါလံခါဖးန့ၣ်နီၤ ဒီပုၢ်ဒီဝဲၢ်, အယၤ, လီၤတဲာ်လိၣ်သ့ဃၢၤကဲ, သိသိဝဲန့ၣ်, လၢဘုသးပၢ်ဒီဖၢၣ်အံၤ, ဘုသးတထီၣ်တထီၣ်တထီၣ်လၢလၢာ်, ယတဟဲကီၢ်လီၤ, ဘုသးဒီထၢၣ်လၢလၢာ်, တဘျီလၢမ့ၢ်စ့ၢ်, တသီလီၤအံၤ, ကီလၤဝဲတယၤလီၤ, ကီလၤဝဲတယၤလီၤ တဲတဲတဝီန့ၣ်, ကီလၤဝဲတယၤလီၤ, အလၢယတဲဘၣ်လၢယိၤယၤန့ၣ် လၢဝါလဲၣ်မး, တၢတၢတသီနီၤ, တၢတၢတသီ, ဝဲဒၣ်ကွၢ်က့ၤနီၤ, ဝဲဒၣ်တၢတၢ, ကွၢ်အခးလီၤသ့တဂ့ၤ, ယဲပှၤဟံၣ်အိၣ်ဖဲဖျၢၣ်, ယလဲၤထီၣ်တီၤလဲၤတီၤလဲၤဒီး နဖိခွါအိၣ်ဖဲလီၤဒီး ဒီပုၢ်ဒီဝဲၢ်ဧၢ, ဝဲဒၣ်ကွၢ်လၢဝဲ, ဝဲလီၤအီၣ်လီၤအီၣ် ဒီပုၢ်ဒီဝဲၢ်, မၤသ့ထံစဲးဖိနီၤ, အဝဲတၢတၢတသီနီၤ, Missouri, 24 သီမ့ၢ်ဧါ, 24 သီတၢ်ခးအီၤထီၣ်တၢတၢတသီအံၤလီၤဝဲ, ပၢ်, ဝဲဒၣ် လိၣ်တဲာ်လီၤဝဲ, ဝံၣ်ဒံးလိၣ်တဲာ်လီၤဝဲ, မ့ၢ်ဘၣ်သးအီၣ်တဂၤဒီး ဟဲဟး, ဝဲ, တၢ်သီခါကနးဝဲ, အဝဲ, လၢန့ၣ်တပၢ, န့ၣ်တပၢ နမူဃ့ဃိ, နမူလ့ခါဖဲန့ၣ် တၢ်သီခါဖဲန့ၣ် ပှၤကွၢ်ဂ့ၤ, ဝဲဒၣ်အီၣ်လံ, ဘျၢလီၤ ဘျၢလီၤ, မၤပြးလီၤ, လိၣ်ဘၣ်, ဝဲမၤကွၢ်ခံဖျၢၣ်န့ၣ် မၤပျဲလၢ်, မၤဖျၢၣ်ပာ်လီၤ, အံၤမၤနၤဖျၢၣ်, မၤနၤဖျၢၣ်ဖျၢၣ်, မၤန့ၢ်ယၤလၢအသူၣ်ကွံာ်ဟီ, အသူၣ်ကွံာ်အိၣ်လီၤဘၣ်, အသူၣ်ကွံာ်တအိၣ်ဘၣ်, ဒိတဝံၤဒီးကဘၣ်န့ၣ် အဆီယါမၤကူၣ်လီၤဝံၤလံ နဃုဘၣ်ဝဲလဲၣ်, ဖးန့ၣ်, ဒီပုၢ်ဒီဝဲၢ်ဝဲ, အဝဲဒီးလံဝဲဒ်လၢ်လၢ်ဆးဆးတပစးဖိ, တၢ်ဆိၣ်ဂ့ၤဆိၣ်ဝါလီၤဝဲ, ဆိၣ်ဂ့ၤဆိၣ်ဝါလီၤဝဲ. မိၢ်ခိၣ်ဖဲတုၤလၢညါဘျီနီၤ, သ့လီၤဝီဒီးဝီဒီးဖုၣ်န့ၣ်ဘျီ, ခးလံန့ၣ်နီၤဒုးဝဲဃၣ်သးလၢအဝဲဒၣ်ခဲမုၢ်တၢ်ပူၤတဘူၣ်ဘၣ်လဲၣ်, ယပထူလီၤပှီၤ, ခးလံအီၤန့ၣ်ထံဒုးဒီး ဒိဖဲဒုးဆိကုဒုးလီၤ, ဒီးဖိနီၤလဲၤထီ နပိာ်လၢစီၤပၤတက့လီၤဒီး ဒိဖဲစိဝဲယၤ, မ့ၢ်လၢကးလံဘၣ်နကိညါက့နီၤ, တနံၤညါနခးကၠီၤဖိနီၤန့ၣ်ဘၣ်, ကၠီၤဖိနီၤလၢ 16 လံ, ယမၤန့ၣ်နီၤဒုးန့ၣ်, ဝဲမ့ၢ်ဘျီအထံ ပှၤဆါ ဆါလံဘီ, မၤလၢအခိၣ်န့ၣ်, ကွၢ်, ဒီပုၢ်, တၢ်ညီမၤန့ၣ်, အီၣ်ညီတံၢ်တံၢ်တိၢ်အံၤ, အီၣ်ညီတံၢ်တံၢ်တိၢ် တၢ်ညီမၤန့ၣ်, အီၣ်ဖးန့ၣ်, အဃိသတးဂ့ၤ, ဝံတံၢ်, ဝဲဒၣ်, အီၣ်ဝံအီဆၢ, ပှၤလ့ၣ်ဘၣ်ဒ်ဆံဘျဲၣ်, တမ့ၢ်တၢ်မ့ၢ်ဧါ, တမ့ၢ်တၢ်မ့ၢ်ဧါ, အဘံ, ဒီးတမ့ၢ်တၢ်မ့ၢ်ဧါ, လ့မးဆီခီဒ့, လ့မးမၤထံၣ်န့ၣ်, တမ့ၢ် မ့ၢ်ခွါနံၤအဆံဧါ, မၤန့ၣ်နလဲၤဒုးမုၢ်စိ, အီၣ်ဘံယၤလီၤ, အီၣ်ဘံယၤအီၣ်ဘ့ၣ်လၢၤဘၣ်, အီၣ်လံ, အီၣ်လံ, အလံ, အလံ, ယကပာ်လၢဒ် အိၣ်ဝဲဆ့မနုၤမ့ၢ်တခွါလဲၣ်, ဖးန့ၣ်လီၤဝဲ, တၢ်ဒုးမ့ၢ်ကပနၢ်လၢ, တၢ်ဒုး, ဘၣ်မုၢ်လၢ်လီၤ, တၢ်ဒုးသုဟးလၢ, တၢ်ဒုးဒီး, လဲၤလံထံၣ်ဒၣ်လဲာ်ဒ်ဃုဒု, နွံဒု ဃိးဒု ခးန့ၢ်ဒု ယဟးလၢယိကံယၤလၢ, ကပၢပူၤန့ၣ် ယကပၢပူၤန့ၣ်, တကပၢပှၤအိၣ်နီတဂၤလၢၤဘၣ်, နမၤလၢကပၢ, အအိၣ်မ့ၢ်လၢ အိၣ်မ့ၢ်လၢ, ဆီမံၤခီဒ့, နမၤယၤဆီမံၤခီဒ့, ဆီမံၤခီဒ့ဟဲယူၤလီၤ လၢဆီမံၤခီဒ့ ဖုစံးဧၢ, မ့ၢ်ကွၢ်န့ၣ်ကွၢ်, မ့ၢ်ကွၢ်မ့ၢ် ဝဲခးဒီးဆီမံၤ, ဆီမံၤ ဆီမံၤ, လၢညါဝဲဆီမံၤဝဲန့ၣ် ကွၢ်က့ၤ ကိးနၣ်ရံၣ်ဘၣ် တၢ်မၤပျၢ်မးဟဲလီၤ, တၢ်မၤပျၢ်လၢတနၣ်ရံၣ်ညါ တနၣ်ရံၣ်ညါ, က့ၤဒီးလၢဟံၣ်, က့ၤဒီးလၢဟံၣ်ဒီးဘျီ ခံနၣ်ရံၣ်ဘျဲၣ်မး, မိၤဆိပၢ်သ့ဟးထီၣ် အတကျၢၤဟးဘၣ်န့ၣ် အဝဲဘၣ်ပျၢ်မဲာ်ပျၢ်နါမး မိၤဆိပၢ်သ့ၣ် မ့ၢ်ပျၢ်မဲာ်ပျၢ်နါဘၣ် အဝဲဟးထီၣ်ဝံၤတအိၣ်ဘၣ်, ဘၣ်က့ၤသီလီၤသးခဲအံၤမး, ဝဲဒၣ်, ဝဲဒၣ်, လံတဖိလၢၤဘၣ်, တၢ်ဝဲက့ၤယါလဲၣ်, တၢ်ယဝဲယါလဲၣ်, ဝဲနတဲဒ်, ကြၢးညါဒီလူၢ်ဒီး မ့ၢ်နၤဒီဒိၣ်ကျါ, စံၣ်လီၤဒီတက့ၢ်အကစီၤဒုး, မုၢ်ကၠီဘၣ်သ့ၣ်လူၤခံချုးဘၣ်, မုၢ်ကီကျိယတတဲဘၣ်ဘၣ်တၢ်လီၤ, ယတတဲဘၣ်ဒီးဝဲ ယမ့ၢ်တဲန့ၣ်ဘျုးညီ, ကလၢ်, တၢ်တၢ်မ့ၢ်, ဝဲယကျိအသီၣ်သုနၢ်ဟူဘၣ် သုမ့ၢ်အိၣ်ဘ့ၣ် ယလဲၤန့ၢ်ကျိချံက မ့ၢ်ကျိချံမနုၤသ့ၣ်ညါ သီၣ်ဖဲးကျါလံ, သီၣ်ဖဲးကျါ မ့ၢ်အချံလဲၤဖဲလဲၣ်မးတကျၢၤ, ဆိကမိၣ်နၤဘၣ်စံးလၢ အအိၣ်ဒီး အအိၣ်ဒီးအချံကၠိတဂၤသီၣ်ဖး, အအိၣ်ဒီးဆူၣ်အခါ အအိၣ်ဒီး အိၣ်တဂၤဒီး ယလဲၤပှ့ၤအဖုဘုၣ်ဧါ, နကၤသီၣ်ဖဲး, ထီၣ်ဒူဒူလီၤ, ဘၣ်န့ၣ်လီၤလံ, အီၣ်ခံခွး သၢခွး, အီၣ်ခံဒု ကဲမ့ၢ်စး ခွါမုၣ်, မ့ၢ်စးဖုဧါ, တၢ်ဆိၣ်ဂ့ၤဆိၣ်ဝါလီၤဝဲ, မ့ၢ်စးဝဲကဲ မုၢ်ကီးနီၤ sorry. အဝဲဒ် ညါထံယၤဒီးဝ့ၢ်ဝံၣ်လီၤ, ညါဝ့ၢ်ဝံၣ်လီၤ. မၤယလဲၤထံဘၣ်တံၢ်လီၤ. နလိၤမး, ကီၢ်ဒ့ဝဲလၢထိၣ်စီၤဘါမ့ၢ်ဧါ. လၢယဲ မ့ၢ်လီၤခီလံ, အီၣ်ဃီသုညါ, အီၣ်ဃီသုတကဲဝဲ, တၢ်ဝံၤတအိၣ်မနုၤအိၣ်လီၤ. လၢမုၢ်တမၤအီၣ်ဒီးယီၢ်ယၤ, နဝဲ မ့ၢ်စးပစဲးဒ်ဧါ. OK ဒီပုၢ်ဒီဝဲၢ်နီၤ, သုမ့ၢ်ထံၣ်ဘၣ် YouTube channel လၢကွၢ်တုၤလၢကတၢၢ်နီၤ, ဝါဝဲဒုး ဒီပုၢ်ဒီဝဲၢ်ဒုး, တမ့ၢ်လၢ ပအိၣ် state တဘ့ၣ်ဃီမးနီၤ, အိၣ်ဂၤက့ၤဂၤက့ၤ, တၢ်ခးအိးထီၣ်တနံၤညါလီၤဘျီ, ပတိဖှိၣ်သးအံၤ, အီၣ်ဝံၣ်မ့ၢ်ဝံၣ်မး, တၢ်တၢတသီယၤပှၢ်, ဝံၣ်ဝံၣ်ဆၢဆၢဘဲဘဲဟီလၢ်, ပှၢ်, မ့မ့ၢ်လၢ မိၤဆိဖးဒိၣ်ဘီသိၣ်စီၤပၤဒီး အလီခီပူၤဒုးသုထံၣ်လီၤမ့ၢ်ဧါ. အဝဲ တၢ်ဘၣ်တစးဘၣ်, မဲာ်ယံာ်လီၤ, လံၣ်အဒုတဆံအီၣ်တဂၤယံာ်လီၤ. OK, bye bye, အိၣ်ဆူၣ်အိၣ်ချ့, ကိးဂၤဒဲး.